ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤညါပဟဲထံၣ်လီၤကဒီးသးလၢတၢ်ကစီၣ်တၢတပတီၢ် တၢ်ဂ့ၢ်တၢ်ကျိၤတၢတပတီၢ်ဒ်မ့ၢ်ဝဲဒၣ်ခဲအံၤဒ်ပသ့ၣ်ညါဘၣ်ဝဲဒၣ်လၢနီၤ, ရၤမတံအဝ့ၢ်ပူၤအီၤဒ်န့ၣ် ပသ့ၣ်ညါဝဲဒၣ်လၢခဲအံၤ အဝဲဒၣ်တၢ်ဒုးကစးထီၣ်ကဒါက့ၤလီၤလီၤမ့ၢ်နီၤ, တၢ်ဒုးကစးထီၣ်ဟီန့ၣ် တၢ်ဂ့ၢ်တၢ်ကျိၤအဝဲန့ၣ် ယဟံးန့ၢ်ဝဲတၢ်ကစီၣ်အီၤဒ်န့ၣ် အဝဲတၢ်ကစီၣ်လီၤတံၢ်လီၤဆဲးန့ၣ် ဟဲဝဲလၢ VOA တကပၤ ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် ဖဲလါအ့ဖြ့ၣ် 19 သီအနံၤန့ၣ် ပသ့ၣ်ညါဝဲဒၣ်လၢ KNLA KNDO ဒီး PDF သုးပာ်ဖှိၣ်သ့ၣ်တဖၣ် ဒီးသုးဂံၢ်ဘါဒီဒူၣ်ဒီထၢ နုာ်လီၤဝဲဆူရၤမတံအဝ့ၢ်ပူၤလံ လၢကရှဲပျီက့ၤဝဲရၤမတံဟီၣ်ကဝီၤန့ၣ်လီၤ. လၢတၢ်ဂ့ၢ်ဝဲန့ၣ် တၢ်ကစီၣ်တခါဒီး တၢ်ကစီၣ်ခံခါတခါဒ်န့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤလၢအကဟဲထီၣ်မၤန့ၢ်က့ၤရၤမတံအဝ့ၢ် ဘၣ်ဃးဝဲလၢဟဲထီၣ်ဝဲလၢအ့ရှါကျဲမုၢ်ခိၣ်တကပၤ တၢ်ဒုးလၢကဲထီၣ်တၢ်အံၤ တၢ်ဒုးလၢကဲထီၣ်လၢတၢ်ပၢၢ်ဆၢပှၤလၢအိၣ်ခိးသဂၢၢ်ဆၢဒီးဒုးတြီဆၢသုးမီၤစိရိၤ ပသ့ၣ်ညါလၢဘီၣ်သိၣ်ဝါသုးကျိၤလၢအမ့ၢ်ဝဲဒၣ်ပှၤတီခိၣ်ရိၣ်မဲဒၣ် ဗိုလ်ကျော်သက် ဘၣ်တၢ်သံကွၢ်လၢ KIC တၢ်ကစီၣ်ဖဲန့ၣ်ဒီး ယကတဲပၠးဝဲတၢ်ဂ့ၢ်တၢ်ကျိၤ ဒီးဗိုလ်ကျော်သက် က့ၤစံးဆၢက့ၤဝဲတၢ်ဂ့ၢ်သ့ၣ်တဖၣ်ဒ်လဲၣ်န့ၣ်လီၤ. ဒီးတၢ်ကစီၣ်အလီၢ်ခံကတၢၢ်တခါဒီး ပကသ့ၣ်ညါဝဲဒၣ်လၢ ဘၣ်ထွဲဘၣ်ဃးလၢတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢသ့ၣ်ဘီဘိမ့ၢ်နီၤ, တၢ်လဲၤတၢၤလီၤဝဲ drone မ့ၣ်ပိၢ်လၢသ့ၣ်ဘီဘိဒီးသုးမီၤ အဝဲပသ့ၣ်ညါလၢကမျၢၢ်သ့ၣ်တဖၣ်ပျံၤတၢ်မ့ၢ်နီၤ, ကမျၢၢ်သ့ၣ်တဖၣ်ပျံၤတၢ်အဃိန့ၣ် ပသ့ၣ်ညါဝဲဒၣ်လၢအဝဲဒၣ် အဝဲ ဃ့ၢ်အိၣ်ဝဲဒၣ်လၢသူမွဲကၢၢ်ခိၣ်မ့ၢ်နီၤ, ပှၤလဲၤခးသုးမီၤစိရိၤတၢ်လီၢ်တၢ်ကျဲဒီး drone မ့ၣ်ပိၢ်ဖဲသ့ၣ်ဘီဘိ မီၤစိရိၤသုးကလၢၤတၢ်ဂ့ၢ်တခါမ့ၢ်နီၤ. ဒီပုၢ်ဒီဝဲၢ် ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်အံၤန့ၣ် ပသ့ၣ်ညါဝဲလၢဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 19 သီ 2024 အနံၤ ပသ့ၣ်ညါဝဲဒၣ်လၢနီၤ ရၤမတံအဝ့ၢ် သုးမီၤစိရိၤ ခလရ 275 အသုးကလၢၤလၢ အဝဲ KNLA KNDO ဒီး PDF သုးပာ်ဖှိၣ်ထီၣ်မၤန့ၢ်ဝဲအံၤ သုးမီၤစိရိၤအသုးလၢတပာ်လီၤတၢ်စုကဝဲၤဘၣ်သ့ၣ်တဖၣ် ဃ့ၢ်အိၣ်ကဒုဝဲဒၣ်ဆူကီၢ်ဆၢတိၤနီၣ်ဂံၢ်ခံဖဲန့ၣ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢ KNLA ဟ့ၣ်ပလီၢ်ကဒီးအဝဲသ့ၣ်ဖဲ လါအ့ဖြ့ၣ် 18 သီအနံၤန့ၣ် ကပာ်လီၤက့ၤတၢ်စုကဝဲၤ ဒီးကမျၢၢ်သ့ၣ်တဖၣ်ဘၣ်တၢ်ဟ့ၣ်ပလီၢ်တ့ၢ်အီၤတကးဘၣ် မီၤစိရိၤသုးတကပၤစ့ၢ်ကီး ဟ့ၣ်ပလီၢ်တ့ၢ်ဝဲတၢ်အိၣ်သးအံၤအဖီခိၣ်အံၤန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါလၢ အဝဲ မီၤစိရိၤအသုးလၢအရ့ဘၣ်ဒီး ရၤမတံဝ့ၢ်ကမျၢၢ်တဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒီးတဲဝဲဒၣ်ဒ်အံၤ ကမျၢၢ်တဂၤတဲဝဲဒၣ်လၢ မီၤစိရိၤသုးသ့ၣ်တဖၣ်န့ၣ် တၢ်မၢပာ်လီၤက့ၤတၢ်စုကဝဲၤ ဘၣ်တၢ်ဟ့ၣ်ဒီးတၢ်ဆၢကတီၢ်ဖဲလါအ့ဖြ့ၣ် 18 သီ 2024 အနံၤ ဖဲမီၤစိရိၤအသုးဖဲလဲၤဃ့ၢ်အိၣ်ကဒုဝဲဒၣ်ဖဲတိၤနီၣ်ဂံၢ်ခံ ခိၣ်ထီဖဲန့ၣ်တဒူၣ်န့ၣ် ဘၣ်ဆၣ်သနာ်က့ ခီဖျိတၢ်တပာ်လီၤတၢ်စုကဝဲၤဘၣ်အဃိဒီး လါအ့ဖြ့ၣ် 19 သီအနံၤန့ၣ် တၢ်ထံၣ်ဘၣ်ဝဲဒၣ်လၢ KNLA ဒီး PDF ဒီး KNDO သုးမုၢ်သ့ၣ်တဖၣ်နုာ်လီၤဝဲဆူရၤမတံဝ့ၢ်ပူၤ အိၣ်ဒီးရဲၣ်ကျဲၤလၢကရှဲပျီကွံာ်ဝဲရၤမတံဟီၣ်ကဝီၤပူၤသုးမီၤစိရိၤအပှၤသ့ၣ်တဖၣ်ဒီး တကးဘၣ်အမဲာ်ညါန့ၣ် တၢ်ဒုးမဲာ်သၣ်အိးထီၣ်ဝဲဒၣ်န့ၣ် ဖဲလါအ့ဖြ့ၣ် 19 သီ ဟါလီၤခီ 7 နၣ်ရံၣ်အဆၢကတီၢ်န့ၣ် KNLA PDF သုးပာ်ဖှိၣ်တဖၣ် လဲၤတၢၤလီၤဝဲ drone မ့ၣ်ပိၢ်ဖဲ အဝဲသုးမီၤစိရိၤ လၢအမ့ၢ်ဝဲ ခလရ 275 အပှၤလၢအဃ့ၢ်အိၣ်ဝဲဒၣ်ဖဲ တိၤခီၣ်ထံး တိၤနီၣ်ဂံၢ်ခံခီၣ်ထံးဖဲန့ၣ်တဖၣ်ဒီး မ့ၣ်ပိၢ်တၢ်လီၤတဲာ်ပိၢ်ဖီဘျီဝဲအံၤန့ၣ် လီၤတဲာ်ဝဲလိၤလိၤဖဲတၢ်သူၣ်ထီၣ်ခိၣ်ဒုး ခီပညီဂ့ၤခိၣ်ထီၣ် တၢ်သူၣ်ထီၣ်ခိၣ်ဒုးလိၤလိၤအဃိ တၢ်သ့ၣ်ညါဝဲလၢမီၤစိရိၤသုးသံဝဲဒၣ်ယဲၢ်ဂၤဒီး တၢ်ဘၣ်ဒိဘၣ်ထံးတခီန့ၣ် တၢ်တသ့ၣ်ညါလီၤတံၢ်ဒံးဘၣ် အိၣ်ဝဲဒီး video file သ့ၣ်တဖၣ်လၢကၠီၣ်တဲၣ်တကပၤဒိဝဲဒီး ကၠီၣ်တဲၣ်တၢ်ကစီၣ်တနီၤရၤလီၤအသးစ့ၢ်ကီးလံန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤလၢတၢ်ဘၢၣ်စၢၤလၢသုးမီၤစိရိၤဒီး ပှၤတၢ်ပၢၢ်ဆၢဖိသုးပာ်ဖှိၣ်အဘၢၣ်စၢၤလၢအမ့ၢ်ဝဲဒၣ် BGF ပျီလဲလီၤက့ၤအမံၤလၢ KNA တဖုစ့ၢ်ကီးအိၣ်လၢတၢ်ဘၢၣ်စၢၤအံၤ မ့ၢ်ကဃုထၢဝဲကျဲဒ်လဲၣ်ဒီး အဝဲသ့ၣ်ကရဲၣ်ကျဲၤဝဲလၢကအိၣ်ဂဲၤဆၢထၢၣ်ဖဲလဲၣ်တဖၣ်န့ၣ်န့ၣ် တၢ်ဆၢတဲာ်န့ၢ်အဝဲသ့ၣ်အဂီၢ်ကီဒိၣ်မးစ့ၢ်ကီးလီၤ. အပူၤကွံာ်သုးမီၤစိရိၤလၢအလဲၤဃ့ၢ်အိၣ်ကဒုဖဲ တိၤနီၣ်ဂံၢ်ခံကပၤ တၢ်အီၣ်တၢ်အီတၢ်ဆီၣ်ထွဲမၤစၢၤ ကသံၣ်ကသီသ့ၣ်တဖၣ်န့ၣ် အဝဲသ့ၣ်လဲၤဆှၢခူသူၣ်န့ၢ်ဝဲ ဒီးလုၢ်အီၣ်လုၢ်အီဝဲတြီဆၢသကိးဝဲသုးမီၤစိရိၤသ့ၣ်တဖၣ်ဒီး ဟံးန့ၢ်ဝဲတၢ်ဘံၣ်တၢ်ဘၢလၢ မီၤစိရိၤအသုးကလၢၤလၢအိၣ်လီၤတဲာ်သ့ၣ်တဖၣ် ဒီးတၢ်သူၣ်ထီၣ်ရူတ့ဒီး အဝဲဒၣ်ပၢၤကီၢ်ရူသ့ၣ်တဖၣ်လၢရၤမတံဝ့ၢ်ပူၤလီၤ. ဆၢကတီၢ်ခဲအံၤခီဖျိလၢ မီၤစိရိၤသုးဃ့က့ၤတၢ်စုကဝဲၤဒီး တၢ်ဖ့ၣ်ဆၢဒီးတၢ်ဆီၣ်သနံးဝဲ BGF လၢ မ့ၢ်တဂဲၤဆၢထၢၣ်မၤသကိးပာ်ဖှိၣ်ဃုာ်တၢ်တပၤ ရှဲရှဲလဲလဲဘၣ်န့ၣ် မ်ကဟံးန့ၢ်က့ၤတၢ်စုကဝဲၤလၢ KNLA မၤန့ၢ်ဝဲလၢသ့ၣ်ညါညီနီၤသ့ၣ်တဖၣ်ဒီးကဆှၢန့ၢ်က့ၤအဝဲသ့ၣ် တကးဘၣ်အဝဲညါမ့ၢ်တမၤလၢပှဲၤက့ၤမူဒါသ့ၣ်တဖၣ်အံၤဘၣ်ဒီး ဘၣ်ဃးဒီး အဝဲဒၣ် BGF အဝ့ၢ်ခိၣ်လၢအမ့ၢ်ဝဲရွှေကုက္ကိုန့ၣ် တၢ်ကဟဲတၢၤလီၤဒီးမ့ၣ်ပိၢ်အဂ့ၢ်န့ၣ် တၢ်ဂ့ၢ်သ့ၣ်တဖၣ်ပိာ်ဖျဲးထီၣ်ဝဲအသးစ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပကစးလဲၤကဒီးဆူတၢ်မဲာ်ညါ တၢ်ကစီၣ်ခံပတီၢ်တပတီၢ် ဒီးရၤမတံဝ့ၢ်အပူၤခဲခဲအံၤ လါအ့ဖြ့ၣ် 19 သီနံၤန့ၣ် ပသ့ၣ်ညါလၢပှၤတၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤဝဲဒီဒူၣ်ဒီထၢလၢကဒုးအိၣ်ထီၣ်တၢ်ဒုးမဲာ်သၣ်လၢကရှဲပျီက့ၤဝဲ မီၤစိရိၤဖဲရၤမတံဝ့ၢ်ဟီၣ်ကဝီၤပူၤခဲလၢာ်န့ၣ်လီၤ. ပကလဲၤကဒီးဝဲတၢ်ကစီၣ်ခံခါတခါ ဘၣ်ဃးဝဲဒၣ်လီၤတၢ်သံကွၢ်စံးဆၢဝဲဒၣ် အဝဲသုးခိၣ်ကၠီၤသဲး ဘၣ်ထွဲဘၣ်ဃးဝဲဒၣ်ဒီးလၢ တၢ်ကဲထီၣ်သးအဂ့ၢ်အကျိၤလၢ အဝဲဒၣ် ခဲအံၤမ့ၢ်န့ၣ် ပှၤလၢ ထံးတၢ်အံၤကတၢၢ်ဖဲဖဲန့ၣ် ဖဲအဝဲဒၣ် အဝဲ ကီၢ်ကရံးအဝ့ၢ်ဒီး ပသ့ၣ်ညါလၢမ့ၢ်ဝဲဒၣ်သုးခိၣ်ကၠီၤသဲးလီၤမ့ၢ်နီၤ. ဘၣ်ဃးဒီးသုးမီၤစိရိၤသုးကျိၤလၢအပာ်လီၤသးလၢကဟဲထီၣ်မၤန့ၢ်က့ၤဝဲရၤမတံအဂီၢ်အံၤ ဘၣ်ဃးဒီးသုးမီၤစိရိၤအတၢ်အိၣ်သး ဘၣ်တၢ်သံကွၢ်ဝဲဒၣ်လၢပသ့ၣ်ညါဝဲဒၣ်လၢ KNLA, KNLA ဒီးအဝဲပှၤတၢ်ပၢၢ်ဆၢသုးပာ်ဖှိၣ်သုးကျိၤတဘိလၢကိးလီၤအမံၤလၢအမ့ၢ်ဝဲဒၣ် ပသ့ၣ်ညါလၢအမ့ၢ်ဝဲဘီၣ်သိၣ်ဝါသုးကျိၤ ကၠၢဖၠူသုးကျိၤလၢပှၤတီခိၣ်ရိၣ်မဲဒၣ်လၢအမ့ၢ်ဝဲသုးခိၣ်ကၠီၤတဲၣ် ဖီၣ်ဝဲဒၣ် သုးကျိၤဝဲအံၤန့ၣ် ဘၣ်တၢ်သံကွၢ်အီၤဝဲဒၣ်ဒီးတၢ်သံကွၢ်သ့ၣ်တဖၣ်လၢတၢ်အိၣ်သးတဖၣ်အဖီခိၣ်လၢမီၤစိရိၤသုးတၢ်ဟဲထီၣ်ဝဲလၢကျဲအံၤန့ၣ်လီၤ. တၢ်သံကွၢ်တၢထံၣ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ရၤမတံဝ့ၢ်လၢတၢ်ကမၤန့ၢ်က့ၤအဂီၢ်န့ၣ် သုးမီၤစိရိၤအသုးလၢအဟဲထီၣ်တဖၣ် သုးကျိၤတဖၣ်အတၢ်အိၣ်သးဒီးလၢခံကတၢၢ် အဝဲဆၢကတီၢ်တုၤခဲအံၤတၢ်မၤအသးဒ်လဲၣ်န့ၣ် နတဲဘၣ်ပှၤသ့ဧါ, ပှၤသံကွၢ်ဝဲသုးခိၣ်ကၠီၤတဲၣ်ဒ်န့ၣ်, ဒီးသုးခိၣ်ကၠီၤတဲၣ်စံးဆၢကဒါက့ၤဝဲဒၣ်ဒ်လဲၣ်, စံးဆၢဝဲဒ်အံၤ, သုးမီၤစိရိၤသုးကျိၤလၢအဟဲထီၣ်ဝဲဆၢကတီၢ်ခဲအံၤတဖၣ်န့ၣ် အိၣ်ဝဲဒၣ်လၢကီးတရံးအဝ့ၢ်ပူၤတနီၤ, ဒီးတနီၤန့ၣ် ဟဲထီၣ်တုၤတလၢဝဲလၢကီးတရံးအဝ့ၢ်မဲာ်ညါ ကီးနွဲ ယွၤသ့ၣ်ကိ တဒၣ်ကူ တဖၣ်တုၤဃီၤဝဲအိၣ်ဝဲတနီၤန့ၣ်လီၤ. သုးမီၤစိရိၤအသုးလၢအဟဲထီၣ်တဖၣ်အါတက့ၢ်မ့ၢ်ဝဲဒၣ် တၢ်မၤယဲၢ်ယဲၢ်အဂံၢ်အဘါ ခူၣ်ဝဲဒၣ်ပှၤနီၣ်ဂံၢ် ခူၣ်ဝဲဒၣ် 500 ဂၤန့ၣ်လီၤ တဲဝဲဒၣ်မ့ၢ်နီၤ. တၢ်သံကွၢ်ခံထံၣ်တထံၣ် ပှၤသံကွၢ်ကဒီးသုးခိၣ်ကၠီၤတဲၣ်မ့ၢ်နီၤ, ဆၢကတီၢ်ခဲအံၤ သုးမီၤစိရိၤအသုးကျိၤလၢအဟဲထီၣ်တဖၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် အိၣ်ခိးဒုးဝဲလၢတၢ်ပၢၢ်ဆၢ အဝဲတၢ်တီၤလိၤအဃိ ဘၣ်ဃးဒီးတၢ်အိၣ်သးတဖၣ် နတဲပယၤတစဲးဖိကသ့ဧါနီၤ. တၢ်စံးဆၢ လၢဟီၣ်ခိၣ်မဲာ်ဖံးခိၣ်တၢ်ဒုးတကပၤဒုး မုၢ်နၤမုၢ်ဆါဒုးတၢ်ဒုးကဲထီၣ်ဝဲဒၣ်န့ၣ်လီၤ. သုးခိၣ်ကၠီၤတဲၣ်တဲဝဲနီၤ, သုးမီၤစိရိၤတကပၤဒုး တၢ်ခးဝဲကျိဖးဒိၣ်ဒီးတၢ် အဝဲတသီခံသီတီၢ်ပူၤအံၤ သုးမီၤစိရိၤကဘီယူၤတဖၣ် ဟဲတၢၤလီၤဝဲမ့ၣ်ပိၢ်အါဒိၣ်မးလီၤ. သုးမီၤစိရိၤတဖၣ်သူဝဲအါတက့ၢ်လၢကဘီယူၤတကပၤလီၤ. သုးမီၤစိရိၤအသုးတဖၣ် အဝဲသ့ၣ်အတၢ်ဟဲထီၣ်ကျဲလၢ စူးကါဝဲအါကတၢၢ်မ့ၢ်ဝဲဒၣ်နီၤ, ကျဲလၢအဝဲစူးကါဝဲ ခီပညီသူဝဲဒၣ်ကျဲအါကတၢၢ်န့ၣ်မ့ၢ်ဝဲဒၣ် ဆံးတဲၣ်န့ၣ်မ့ၢ်နီၤ, မ့ၢ်ဝဲဒၣ် အ့ရှါကျဲမုၢ်အံၤန့ၣ်လီၤ. ဟဲထီၣ်ဝဲလိၤလိၤလၢကျဲမုၢ်ဖီခိၣ်အိၣ်ဝဲစ့ၢ်ကီးလီၤ. တနီၤဟဲထီၣ်ဝဲလၢကျဲလၢပှၢ်လၢ်ကျါကစၢၢ်ကျဲတဖၣ် အိၣ်ဝဲစ့ၢ်ကီးန့ၣ်လီၤ. ဒီးလၢတၢ် အိၣ်ဝဲစ့ၢ်ကီးန့ၣ်လီၤ. လၢအံၤတကပၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်အိၣ်ခိးခးဝဲဒီး လဲၤတၢၤလီၤအဝဲသ့ၣ်ဒီး drone မ့ၣ်ပိၢ်အဃိ အဝဲသ့ၣ်အကါထး သံချပ်ကာ န့ၣ် ဟးဂီၤအါထီၣ်ဝဲတခိၣ် ဒီးတကးဘၣ်အမဲာ်ညါန့ၣ် မ့မ့ၢ်အသုးကါလၢအတီၣ်တၢ်ဖိတၢ်လံၤ တီၣ်ပှၤကညီသ့ၣ်တဖၣ်န့ၣ် ဟးဂီၤဝဲဒၣ်ယဲၢ်ခိၣ်န့ၣ်လီၤ. ဒီးတနံၤအံၤ သုးမီၤစိရိၤသုးကျိၤတဖၣ်ဟဲထီၣ်ဝဲနီၣ်ဂံၢ်ကအိၣ်ဝဲဒၣ် 100 ဂၤလီၤ. အဝဲသ့ၣ်ပာ်ဝဲဒၣ် သံချပ်ကာ လၢအမဲာ်ညါဒီး အဝဲသ့ၣ်ပိာ်ထီၣ်ဝဲအခံဒီးမၢဝဲ သံချပ်ကာ ဟဲထီၣ်လၢအမဲာ်ညါတကပၤန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. တၢ်သံကွၢ်သၢထံၣ်တထံၣ် ဒီပုၢ်ဒီဝဲၢ်မ့ၢ်နီၤ, ရၤမတံဝ့ၢ်အံၤ သုးမီၤစိရိၤသုးကျိၤတဖၣ် ကဟဲထီၣ်ဝဲကဖျိအဂီၢ် တၢ်အိၣ်သးတကပၤ မ့ၢ်ကမၤသးဒ်လဲၣ်, ဟီၣ်ကဝီၤမဲာ်ဖံးခိၣ်တၢ်အိၣ်သး, ဟီၣ်ကဝီၤကံၢ်ကဝီၤတဖၣ်တၢ်အိၣ်သးအဖီခိၣ် နပဲာ်ထံနီၤဖးဘၣ်ပှၤကသ့ဧါနီၤ. သံကွၢ်ဒီးသုးခိၣ်ကၠီၤတဲၣ်ဒ်န့ၣ် သုးခိၣ်ကၠီၤတဲၣ်က့ၤစံးဆၢကဒီးဝဲဒၣ်ဒ်အံၤနီၤ, သုးမီၤစိရိၤသုးတဖၣ်လၢကဟဲထီၣ်မၤန့ၢ်က့ၤရၤမတံအဂီၢ် ကဟဲတုၤဝဲအဂီၢ်ဒုး အသုးဂံၢ်ဘါထဲအံၤလီၤဒုး ကန့ၢ်က့ၤအဂီၢ် ကဟဲတုၤအဂီၢ်ဒုးတညီဘၣ်နီၤ. ခီပညီ အသုးဂံၢ်ဘါအိၣ်ဒၣ်ထဲလီၤ ကလဲၤကဟဲထီၣ်ဝဲပတီၢ်ဒုးတန့ၢ်ဘၣ်, တန့ၢ်ဘၣ်မ့ၢ်နီၤ, တညီဘၣ်. အဝဲသ့ၣ်အဂီၢ်ဒုး တၢ်ကီတၢ်ခဲကအိၣ်ဝဲအါအါဂီၢ်ဂီၢ်လီၤ. မ့ၢ်စဲးဟဲထီၣ်ဒံးဝဲန့ၣ်အံၤန့ၣ် ဝံၤဒီးဆၢကတီၢ်ခဲအံၤလၢအဝဲသ့ၣ်သုးဂံၢ်ဘါလၢ အအိၣ်လၢကညီကီၢ်စဲၣ်တဖၣ် ဟဲထီၣ်ဝဲတန့ၢ်လၢၤဘၣ်, ဂံၢ်ဘါသ့ၣ်တဖၣ်လီၤစှၤဝဲဒိၣ်ဒိၣ်မုၢ်မုၢ်အဃိ မၢလီၤက့ၤဝဲအသုးဂံၢ်ဘါလၢယိၤဒိၣ်ကီၢ်စဲၣ်, ပသ့ၣ်ညါလၢတၢ်မၤငါငါန့ၣ် အိၣ်လၢယိၤဒိၣ်ကီၢ်စဲၣ်မ့ၢ်နီၤ, ယိၤဒိၣ်ကီၢ်စဲၣ်တကပၤဒီး ဟဲထီၣ်ဝဲဒ်သိးဟဲလူၤစၢၤဝဲစ့ၢ်ကီးအပတီၢ်န့ၣ်လီၤ. ဒီးဆၢကတီၢ်ခဲအံၤ အဝဲသ့ၣ်ဆၢသၢအီၣ်က့ၤဝဲသုးတၢ်မၤလၢတၢ်လီၢ်အဂၤလီၤ. မ့မ့ၢ်တၢ်မၤဖဲအသ့ၣ်ဟီၣ်ကဝီၤဖဲအံၤ အဂံၢ်အဘါတအိၣ်လၢၤဘၣ်ခီဖျိသုးဂံၢ်ဘါသ့ၣ်တဖၣ်အံၤန့ၣ် တဲဝဲဒၣ် အလီၤဆံးလီၤစှၤဝဲတအိၣ်လၢၤဘၣ်ဒီး အသးတဟီၣ်သ့ၣ်တဖၣ်လီၤစှၤဝဲဒိၣ်မးန့ၣ်လီၤ. နီၣ်ဂံၢ်လွံၢ် တၢ်သံကွၢ်ကဒီးဝဲတထံၣ်ဒီးမ့ၢ်နီၤ, သုးမီၤစိရိၤသုးကျိၤလၢအဟဲထီၣ်တဖၣ်အံၤ ကညီဖီၣ်စုကဝဲၤကရၢအဂၤတနီၤ ဒုးနဲၣ်အဝဲသ့ၣ်ကျဲ တၢ်ကစီၣ်ဃုထီၣ်ဖျါထီၣ်ဝဲန့ၣ် အဖီခိၣ်န့ၣ် နအဲၣ်ဒိးတဲဖျါဒ်လဲၣ် ဒီးဆှၢထီၣ်ထလၢဝဲဒၣ် သုးမီၤစိရိၤသုးကျိၤသ့ၣ်တဖၣ်အံၤအဂ့ၢ်န့ၣ် နအဲၣ်ဒိးတဲဒ်လဲၣ်. သုးခိၣ်ကၠီၤတဲၣ်စံးဆၢကဒါဝဲဒ်အံၤ, မ့ၢ်ဒ်တၢ်ကစီၣ်ပာ်ဖျါဝဲအသိးဒီး BGF PC တဖၣ်ဆှၢခိၣ်သူၣ်ထီၣ်ဝဲ သုးမီၤစိရိၤအပှၤမ့ၢ်ဂ့ၤ, ဒီးဆှၢထလၢထီၣ်ဝဲသုးမီၤစိရိၤအပှၤမ့ၢ်ဂ့ၤဒီး လၢတၢ်ဘၣ်သဂၢၢ်တၢ်ခးလိာ်သးမဲာ်သကိး ဟီၣ်ခိၣ်မဲာ်ဖံးခိၣ်တၢ်ဒုးဒုး ပတထံၣ်ထွဲဘၣ် တၢ်ဂ့ၢ်သ့ၣ်တဖၣ်အံၤ လၢတၢ်ကစီၣ်ပူၤဒုး ပနၢ်ဟူဒုးနၢ်ဟူလီၤ. ပနၢ်ဟူဒုးနၢ်ဟူလီၤ. သနာ်က့လၢတၢ်ခးလိာ်သးပတီၢ်ဒုး ဖဲန့ၣ်ဒုးဘၣ်ကျီသ့ၣ်န့ၣ် အဝဲ ပှၤတထံၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ အဲၣ်ဒိးတဲဒ်အံၤလီၤ. မ့ၢ်မတၤတဖုဂ့ၤတဖုဂ့ၤ လၢအမ့ၢ်မၤစၢၤသုးမီၤစိရိၤ ဒီးဆှၢထီၣ်ဝဲသုးမီၤစိရိၤသုး အဝဲသုးကျိၤတဖၣ်မ့ၢ်ဂ့ၤ ကရၢဖဲလဲၣ်တဖုဂ့ၤတဖုဂ့ၤဒုး မ့ၢ်ဘၣ်ခးန့ၣ် ပခးခဲလၢာ်လီၤ. ပတယွ့ဘၣ်. ပှၤလၢမ့ၢ်ဟဲသကိး လဲၤသကိး ဆှၢသကိး မၤသကိးတၢ်ဒီးသုးမီၤစိရိၤန့ၣ် မ့ၢ်ဘၣ်ထံၣ်လၢမဲာ်တကိးမဲာ် ပမ့ၢ်ဘၣ်ခးန့ၣ် ပကခးလီၤ. ပတဂ့ၢ်လိာ်နီတစဲးဘၣ်. အဝဲရှဲရှဲဖိလီၤမ့ၢ်နီၤ, နီတစဲးဘၣ်. နီၣ်ဂံၢ် 5 တထံၣ်ထံၣ်န့ၣ် ကွဲးလီၤဒီးဝဲဒၣ် သုးမီၤစိရိၤသုးကျိၤလၢအဟဲထီၣ်ဖဲ အဟဲထီၣ်ဖဲအ့ရှါကျဲမုၢ်တကပၤ တၢ်ဒုးယံာ်ဝဲဒၣ်ယဲၢ်သီအတီၢ်ပူၤအံၤ ပှၤလၢအဒုးစၢၤပာ်ဖှိၣ်မၤသကိးတၢ်ဒီးတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် မ့ၢ်တၢ်ပၢၢ်ဆၢသုးဖဲလဲၣ်တဖုလဲၣ်. ခီပညီလၢတၢ်ဒုးကဲထီၣ်ဝဲဒၣ်လၢတၢ်တြီဆၢဝဲဒၣ်ပှၤလၢဟဲထီၣ်တဖၣ်အံၤမ့ၢ်နီၤ, အဝဲမီၤစိရိၤသုးန့ၣ် ပူၤကၠီသဲၣ်တဲကဒီးဝဲဒ်အံၤမ့ၢ်နီၤ, မ့ၢ်တဲလိၤလိၤဒုး တဲမ့ၢ်တဲဒုး ကယဲၢ်မ့ၢ်ဟီၣ်ကဝီၤလၢသးအိၣ်တပၤ ဖဲအံၤပှၤလၢအထီဒါ သုးမီၤစိရိၤ ခီပညီတလၢၤ ပၣ်ဃုာ် ကညီပၣ်ဃုာ် ဒီး PDF သ့ၣ်တဖၣ် ဒီးပၣ်ဃုာ်ဝဲလၢအပှၤသ့ၣ်တဖၣ် ဖီၣ်စုကဝဲၤလၢအသးလီၤပလိာ်လၢထီဒါသုးမီၤစိရိၤန့ၣ် ပၣ်ဃုာ်ဝဲဒၣ်ခဲလၢာ်ခဲဆ့လီၤ. တဲဝဲဒၣ် ပၣ်ဃုာ်ပာ်ဖှိၣ်ဒုးစၢၤသုးမီၤစိရိၤလီၤ. မ့မ့ၢ်လၢကျဲမုၢ်လၢ ကလဲၤခီဃီၤဝဲဆူရၤမတံတကပၤ ကစၢၢ်ကျဲဒီး ကျဲလၢကျဲလီၢ်လံၤမ့ၢ်ဂ့ၤ ကျဲသီမ့ၢ်ဂ့ၤတကပၤန့ၣ်ဒုး တၢ်လီၢ်ဟီၣ်ကဝီၤဖဲန့ၣ်ဒုး KNLA PDF ပၢၤဃာ်ဝဲဒီးတြီဆၢဃာ်ဝဲဒၣ်န့ၣ်လီၤ. တြီဆၢဃာ်ဝဲသုးမီၤစိရိၤသ့ၣ်တဖၣ်န့ၣ်လီၤ တဲဝဲဒၣ်. ဒီးနီၣ်ဂံၢ် 6 ထံၣ်တထံၣ် ပှၤသံကွၢ်ကဒီးမ့ၢ်နီၤ ခီဖျိတၢ်ဒုးကဲထီၣ်အကတီၢ် လၢအ့ရှါကျဲမုၢ်ဖီခိၣ်အံၤ လၢထံဖိကီၢ်ဖိကမျၢၢ်အဂီၢ် နအဲၣ်ဒိးဒုးသ့ၣ်ညါတဲဘၣ်က့ၤကမျၢၢ်လၢလီၢ်ခံကတၢၢ်ဒ်လဲၣ်. ပူၤကၠီသဲၣ်တဲကဒီးဝဲဒ်အံၤ, တၢ်ကစီၣ်ဒုးဟဲဖျါထီၣ်ဝဲအါကလုာ်အါမံၤလီၤ. လၢကမျၢၢ်ကပျံၤတၢ်ဖုးတၢ်အဂီၢ်စ့ၢ်ကီးန့ၣ် တၢ်ဆီၣ်သခူထီၣ်ဝဲတၢ်ကစီၣ်သ့ၣ်တဖၣ်အိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့ ပဝဲလၢပအိၣ်လၢတၢ်မဲာ်ညါတၢ်အိၣ်သးဒုး ပသ့ၣ်ညါဝဲအဂ့ၤကတၢၢ်လီၤ. ပသ့ၣ်ညါဒိၣ်ကတၢၢ်လီၤ. သုးမီၤစိရိၤအသုးဂံၢ်ဘါဒုးတအါထဲန့ၣ်တၢ်လၢၤဘၣ်. အါလၢကဲစိာ်စ့ၢ်ကီးဘၣ်. ဒီးအဂံၢ်အဘါလၢကဟူးဂဲၤ, အဝဲသ့ၣ်သုးဂံၢ်ဘါနာ်က့ ကဆီၣ်ထွဲအါထီၣ်အသုးဂံၢ်ဘါလၢကဟူးဂဲၤနာ်က့ ဟူးဂဲၤဝဲတန့ၢ်အါအါလၢကဲစိာ်ဘၣ်. ကမျၢၢ်တဖၣ်နသုတဘၣ်လိၣ်ပျံၤတၢ်တဂ့ၤ, ဘၣ်ကိၢ်ဘၣ်ဂီၤအလီၢ်တအိၣ်ဘၣ် တဲဝဲဒၣ်. သုးမီၤစိရိၤသုးတဖၣ်အံၤ ကဟဲထီၣ်ဒၣ်ဝဲလၢဟီၣ်ခိၣ်မဲာ်ဖံးခိၣ်အဂီၢ် မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢကဘၣ်ကွၢ်ဆၢၣ်မဲာ်ဝဲဖးဒိၣ်န့ၣ်လီၤ. ပဝဲဒၣ်တကပၤလၢတၢ်သံအိၣ်တပၤ ပကဂုာ်ကျဲးစၢး ဒီးတြီဆၢရဲၣ်လီၤပသး တပူၤယုၢ်ဃီတုၤ ပမၤနၢၤတၢ်တစုအဂ့ၢ်န့ၣ်လီၤ. ပကတြီဆၢတုၤ ပမၤနၢၤတၢ်တစုအဂ့ၢ်န့ၣ်လီၤ. ပကၠီၤသဲၣ်တဲကဒီးဝဲဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်သုးခိၣ်ကၠီၤသဲၣ်အတၢ်ကတိၤဂ့ၤ ရှဲပၠးက့ၤဝဲဒၣ်ဘၣ်ဃးဝဲလၢ အ့ရှါကျဲတကပၤန့ၣ်လီၤ. ပကလဲၤကဒီးတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢအဲၣ်ဒိးတဲပၠးဝဲဒီပုၢ်ဒီဝဲၢ်နီၤ, ဘၣ်ထွဲဘၣ်ဃးဝဲတၢ်ဂ့ၢ်လၢပသ့ၣ်ညါဘၣ်ဝဲဒၣ်လၢခဲအံၤမ့ၢ်နီၤ. ခီဖျိတၢ်ကစီၣ် တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢသ့ၣ်ဘီဘိဒီးလ့ဝီၤ ပယီၤသုးကလၢၤတပူၤယုၢ်ဃီ ကမျၢၢ်ပျံၤတၢ် ဒီးလဲၤစံၣ်အိၣ်ဝဲလၢသူမွဲကျိကပၤနီၤ, တၢ်ဂ့ၢ်ခိၣ်တီန့ၣ် ကွဲးဒ်န့ၣ် အဝဲလါအ့ဖြ့ၣ် 19 သီ 2024 နံၣ် တၢ်ကစီၣ်န့ၣ်ဟဲဝဲဒၣ်လၢ KNC တကပၤစ့ၢ်ကီးမ့ၢ်နီၤ. ကညီကီၢ်စဲၣ်ဒူပျၢ်ယၤကီၢ်ရ့ၣ် မၠၣ်ဝတံၤကလံၤထံး ဂီၤလ့ၤ ဟီၣ်ကဝီၤနီၤအပူၤန့ၣ် စးသီတီၢ်ပူၤအံၤ တၢ်ပၢၢ်ဆၢသုးပာ်ဖှိၣ်ကရူၢ်လဲၤခးဝဲ sniper လဲၤတ့ၢ်လီၤဝဲ drone မ့ၣ်ပိၢ်လၢပယီၤသုးကလၢၤတၢ်လီၢ်သ့ၣ်တဖၣ် တပယူာ်ဃီဒီးကမျၢၢ်တဖၣ်ပျံၤတၢ် တၢ်လဲၤစံၣ်အိၣ်ဝဲလၢ သူမွဲကနံၤအိၣ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဖဲတနံၤအံၤ လါအ့ဖြ့ၣ် 19 သီ ဂီၤခီဆၢကတီၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်လဲၤခးဝဲ sniper လဲၤတ့ၢ်လီၤဝဲ drone မ့ၣ်ပိၢ်လၢသ့ၣ်ဘီဘိ သုးကလၢၤဒီးလ့ဂီၤ ပယီၤသုးကလၢၤတၢ်လီၢ်သ့ၣ်တဖၣ်အိၣ်ဝဲ ကိးမုၢ်နံၤဒဲးအဃိ ပှၤကမျၢၢ်တဖၣ်လဲၤစံၣ်အိၣ်သုးအလီၢ်လၢထံကျိကၢၢ်နံၤအဂ့ၢ်န့ၣ် သ့ၣ်ဘီဘိကရူၢ်ခိၣ်လၢအမ့ၢ်ဝဲ အမ့ၢ်စ့ၢ်ကီး DKBA ပှၤဘၣ်မူဘၣ်ဒါစီၤထီပျိၢ်စံးဝဲဒၣ်စ့ၢ်ကီးန့ၣ်လီၤ. စီၤထီပျိၢ်စံးဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ် အဝဲစံးဝဲလၢတၢ်လဲၤတၢၤလီၤ အဝဲတၢ်လဲၤတၢၤလီၤဝဲဒၣ် လၢသ့ၣ်ဘီဘိဒီးလ့ဂီၤသုးကလၢၤ ဖဲဂီၤခီတချုး 8 နၣ်ရံၣ်ဒံးဘၣ်န့ၣ် လၢသ့ၣ်ဘီဘိသုးကလၢၤန့ၣ် လဲၤတ့ၢ်လီၤဝဲ drone မ့ၣ်ပိၢ်ခံဖျၢၣ် မၤကဒီးဖဲ 9 နၣ်ရံၣ်ဘျဲၣ်န့ၣ် လဲၤတ့ၢ်လီၤဝဲလၢလ့ဂီၤသုးကလၢၤန့ၣ် ကအိၣ်ဝဲဖျၢၣ် 10 ဘျဲၣ်ညါ အဟဲစုာ် ကိးမုၢ်နံၤဒဲးကိးမုၢ်ဂီၤ အဝဲသ့ၣ်ဟဲစုာ်လီၤဝဲဒၣ်ကိးမုၢ်နံၤကိးမုၢ်ဂီၤလီၤ. တၢ်အိၣ်သးမ့ၢ်တဂ့ၤဘၣ်န့ၣ် ပှၤကမျၢၢ်န့ၣ် လဲၤသုးအသးလၢထံကျိကၢၢ်နံၤလီၤ. တၢ်အိၣ်သးမ့ၢ်ဂ့ၤခီဒီး က့ၤထီၣ်ကဒါက့ၤဝဲလၢအဟံၣ်န့ၣ်လီၤ. တၢ်မ့ၢ်သီၣ်မ့ၢ်သဲန့ၣ် ဟဲက့ၤအိၣ်မှံက့ၤ ဟဲက့ၤအိၣ်ဖှိၣ်က့ၤ ဒီးထီၣ် ထီၣ်စံၣ်အိၣ်ဝဲလၢထံကျိကၢၢ်နံၤန့ၣ်လီၤ. အဂ့ၢ်န့ၣ် စံးဘၣ် KNC တၢ်ကစီၣ်အဂ့ၢ်ဒ်န့ၣ်စ့ၢ်ကီးလီၤ. တဲဝဲဒၣ်ဒ်မ့ၢ်နီၤ. စးထီၣ်ဖဲလါအ့ဖြ့ၣ် 15 သီအနံၤန့ၣ် ပယီၤသုးကလၢၤသ့ၣ်တဖၣ်အံၤ တၢ်ပၢၢ်ဆၢသုးပာ်ဖှိၣ်ကရူၢ် လဲၤတ့ၢ်လီၤဝဲ drone မ့ၣ်ပိၢ်တပယူာ်ဃီတုၤလၢခဲအံၤ ကိးမုၢ်နံၤဒဲးဃၣ်ဃၣ်ဒီး ဘၣ်ဆၣ်မ့မ့ၢ်လၢပယီၤသုးတကပၤခီန့ၣ် ခးကဒါဝဲကျိဖးဒိၣ်တအိၣ်ဒံးဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ်ဘီဘိတကပၤမ့ၢ်နီၤ. ဒီပုၢ်ဒီဝဲၢ်တနံၤညါဒီး အဝဲကတဲပာ်စၢၤတၢ်ကစီၣ်ထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ်လီၤတိၢ်လီၤဆီမ့ၢ်အိၣ်ဒံးတမံၤမံၤဘၣ်ဒီးကစဲးပာ်ဖျါခဲမဟါမးမ့ၢ်နီၤ. အဃိတၢ်န့ၣ်ခဲခဲတၢ်ဆၢကတီၢ်တအါလၢၤဘၣ်. အဃိန့ၣ် တဲပၠးဒီပုၢ်ဒီဝဲၢ် အခဲအံၤလၢရၤမတံဝ့ၢ်ပူၤဒီး ပသ့ၣ်ညါလၢပှၤတၢ်ပၢၢ်ဆၢသုးတဖၣ်နုာ်လီၤဝဲဒၣ်လံမ့ၢ်နီၤ, နုာ်လီၤဟူးဂဲၤဝဲလံဒီးတၢ်ဒုးမဲာ်တၢ်ဒုးပသ့ၣ်ညါလၢအိးထီၣ်သးလံ, တၢ်လဲၤစးထီၣ်တၢလီၤကဒီးတုၤမီၤစိရိၤအဝဲတၢ်လီၢ် ဖဲန့ၣ်ဒီး drone မ့ၣ်ပိၢ်ခံဘျီတဘျီကဒီးမးလံမ့ၢ်နီၤ. အဃိဒီးမ့ၢ်ဝဲဒၣ်တၢ်အိၣ်သးတၢ်ကစီၣ်, တၢ်ကစီၣ်မ့ၢ်လီၤတိၢ်လီၤဆီကဒီးဆူမဲာ်ညါန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. Okay ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ်မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးနီၤ.